ကစၢ်ယ့ၣ်ၡူးခရံာ်အဂ့ၢ်နီၤ. ခဲအံၤကတဲယုာ်သုနီၤ, ကနၣ်နီၤ. ကစၢ်ယွၤန့ၣ်မ့ၢ် အအဲၣ်ပှၤဒိၣ်မးလီၤ. အအဲၣ်ပှၤဒိၣ်မးအဃိန့ၣ် အဆှၢလီၤဝဲဒၣ် အဖိခွါကစၢ်ယ့ၣ်ၡူး ဒ်သိးအကအုၣ်က့ၤခီၣ်က့ၤပှၤအဂီၢ်. အဃိန့ၣ် ယ့ၣ်ၡူးန့ၣ် အဟဲအိၣ်ဖျဲၣ်ထီၣ်ဖဲလဲၣ်သ့ၣ်ညါ, အအိၣ်ဖျဲၣ်ထီၣ်လၢတၢ်လီၢ်လၢအအိၣ်ဒီးကျီၢ်, အအိၣ်ဒီးကသ့ၣ်, အိၣ်ဒီးဆၣ်ဖိကီၢ်ဖိဒီဒူၣ်အလီၢ်န့ၣ်လီၤ. လၢကျီၢ်တဲကူပူၤ, ကျီၢ်တဲကူပူၤန့ၣ် ပှၤကိးစ့ၢ်ကီးလၢကျီၢ်အီၣ်ဆၣ်အလီၢ်နီၤ. ကျီၢ်အီၣ်ဆၣ်အလီၢ်ကျီၢ်တဲကူပူၤန့ၣ် လီၢ်မံတအိၣ်ဘၣ်, လီၢ်ဒါတအိၣ်ဘၣ်. တၢ်ဂိၢ်ဒိၣ်မး, နတဒ်သိးလၢပဟံၣ်ဘၣ်, ပဟံၣ်န့ၣ်ပလီၢ်မံလီၢ်ဒါအိၣ်နီၤ. ကစၢ်ယ့ၣ်ၡူးခရံာ်အဂီၢ်န့ၣ် လီၢ်မံလီၢ်ဒါတအိၣ်ဘၣ်. အဃိန့ၣ် အမိၢ်မိၢ်ဘိၣ်ဘံဃာ်လၢယၤလူဖိတဘ့ၣ်နီၤ. ဘိၣ်ဘံဃာ်လၢယၤလူတဘ့ၣ်ဘီန့ၣ် ထၢနုာ်အီၤလၢကျီၢ်အီၣ်ဆၣ်အလီၢ်အကျီၢ်ဖိပူၤန့ၣ် တၢ်ဂိၢ်ဒိၣ်မးလီၤ. အိၣ်အိၣ် တၢ်ဂိၢ်ဒိၣ်မးလီၤ. ဖိသၣ်ဖိတၢ်ဂိၢ်ဒိၣ်မးလီၤနီၤ. အီလီၤလီၤလီၤ, ယ့ၣ်ၡူးအမိၢ်မိၢ်န့ၣ် အဲၣ်အီၤဒိၣ်မးလီၤ. အဲၣ်အီၤဒိၣ်မးလီၤန့ၣ် ကွၢ်ထွဲအီၤဂ့ၤဂ့ၤနီၤ. ဒ်သိးနမိၢ်မိၢ်နပၢ်ပၢ်ကွၢ်ထွဲနၤန့ၣ်လီၤနီၤ. အီ အီ အဒိၣ်ထီၣ်လံ, ယ့ၣ်ၡူးဒိၣ်ထီၣ်လံ, အီ ဒိၣ်ထီၣ်လံ ပိာ်ခွါနၤဧၢ, နီၤဒိၣ်ထီၣ်လံ. ယ့ၣ်ၡူးန့ၣ်အဲၣ်ဖိသၣ်နၤဧၢနီၤ, ယ့ၣ်ၡူးန့ၣ်အဲၣ်ဖိသၣ်, အဝဲဟ့ၣ်တၢ်ဆၢကတီၢ်ဒီးဖိသၣ်, ယ့ၣ်ၡူးအဲၣ်ဖိသၣ်နၤဖိလၢလိၣ်ဒံးနၤဒီးယၤ, နီၤ. ယ့ၣ်ၡူးဒိကနၣ်ဖိသၣ်, ဖိသၣ်မ့ၢ်တဲတၢ်ဒီးအီၤန့ၣ်, နီၤ ဖိသၣ်ကိး, ကစၢ်ယ့ၣ်ၡူးဧၢ, ကစၢ်ယ့ၣ်ၡူးခရံာ်ဧၢ, နဟဲလၢကလံၤလၢ်ဧါ. အဝဲကနၣ်ဝဲ, ဟ့ၣ်မ့ၢ်လီၤ, နီၤ. ဖိသၣ်သ့ၣ်တဖၣ်န့ၣ် အမိၢ်မိၢ်အပၢ်ပၢ်ဟဲကိးအီၤဆူ ယ့ၣ်ၡူးအအိၣ်, ဒီးကစၢ်ယ့ၣ်ၡူးန့ၣ် အတဲဖိသၣ်ဒ်အံၤ, ယအဲၣ်သု, နီၤ. အတဲ ယအဲၣ်သု, ဒ်မိၢ်မိၢ်ပၢ်ပၢ်တဲပှၤ ယအဲၣ်နၤဒိၣ်မးလီၤ, ယအဲၣ်နၤဒိၣ်မးလီၤန့ၣ်နီၤ. မိၢ်မိၢ်ပၢ်ပၢ်အဲၣ်ပှၤဒိၣ်မးလီၤန့ၣ်, နီၤ. ကစၢ်ယ့ၣ်ၡူးန့ၣ်အဲၣ်ပှၤဒိၣ်မးလီၤ. အဃိန့ၣ် အဝဲတီၢ်ထီၣ်ဆူလၢ ဖိသၣ်တဖၣ်အလိၤဒီးဆိၣ်ဂ့ၤဝဲအီၤ. ကဲ ပကသးဝံၣ်, ယ့ၣ်ၡူးအဲၣ်ဖိသၣ်နီၤ. ယ့ၣ်ၡူးအဲၣ်ဖိသၣ်နီၢ်ဆံးဒံးနၤနၤနၤ, ယ့ၣ်ၡူးအဲၣ်ဖိသၣ်နီၢ်ဆံးဒံးနၤနၤနၤ, ယ့ၣ်ၡူးအဲၣ်ဖိသၣ်နီၢ်ဆံးဒ်သိးနၤ, ယ့ၣ်ၡူးအဲၣ်ဖိသၣ်နီၢ်ဆံးဒံးနၤနၤနၤ, ယ့ၣ်ၡူးအဲၣ်ဖိသၣ်နီၢ်ဆံးဒံးယၤယၤယၤ, ယ့ၣ်ၡူးအဲၣ်ဖိသၣ်နီၢ်ဆံးဒံးယၤယၤယၤ, ယ့ၣ်ၡူးအဲၣ်ဖိသၣ်နီၢ်ဆံးဒ်သိးယၤ, ယ့ၣ်ၡူးအဲၣ်ဖိသၣ်နီၢ်ဆံးဒံးယၤယၤယၤ. ယ့ၣ်ၡူးန့ၣ် အခဲအံၤန့ၣ် တမ့ၢ်လၢဖိသၣ်ဘၣ်နီၤ, အဒိၣ်ထီၣ်လံ. အဃိန့ၣ် အဝဲဟးဝ့ၤဝီၤလၢတၢ်လီၢ်အါတီၤ, အဝဲမ့ၢ်ပှၤလၢအမုာ်, အဃိန့ၣ် ဖဲအထံၣ်ဘၣ်ပှၤလၢအလိၣ်တၢ်မၤစၢၤန့ၣ် အဝဲမၤစၢၤဝဲ. လၢလၢ, ကွၢ်လၢန့ၣ်နထံၣ်ဧါ, ယ့ၣ်ၡူးထံၣ်ပှၤလၢအတထံၣ်တၢ်တဖၣ်န့ၣ်ဧါ, ပှၤလၢအတထံၣ်တၢ်တဖၣ်န့ၣ် အမဲာ်ချံတထံၣ်တၢ်ဘၣ်. ဘၣ်ဆၣ်န့ၣ် ယ့ၣ်ၡူးထိးဘၣ်အီၤဒီး ပှၤတဖၣ်န့ၣ်ထံၣ်ထီၣ်က့ၤတၢ်လီၤ. ယထံၣ်တၢ်လံ, ယထံၣ်တၢ်လံ, မ့ၢ်တၢ်လီၤလးလီၤ. အၢ, မၤတၢ်တမံၤလံန့ၣ်, အထံၣ်ပှၤတဂၤန့ၣ် အတနၢ်ဟူတၢ်ဘၣ်ထံၣ်, အနၢ်တအၢ, ဒီးယ့ၣ်ၡူးန့ၣ်လဲၤဒီးအိးထီၣ်အနၢ်ဒီး အနၢ်ဟူက့ၤတၢ်လံထံၣ်. ယနာ်ယ့ၣ်ၡူး, တၢ်ဘျုးဒိၣ်မးလီၤယ့ၣ်ၡူး. မိၢ်မိၢ်, ယနၢ်ဟူတၢ်လံ. တၢ်ဝံဒိၣ်မးလီၤ, တၢ်ဝံအသၣ်ဒိၣ်မးလီၤ. ပှၤတဂၤန့ၣ်နကွၢ်, အဝဲတၢ်ကိးထီၣ်အီၤနထံၣ်ဧါ, တၢ်ကိးထီၣ်အီၤထံၣ်ဘၣ်ကစၢ်ယ့ၣ်ၡူးတဘီန့ၣ်, အတဲကစၢ်ယ့ၣ်ၡူးဒ်လဲၣ်န့ၣ်, ကစၢ်ယ့ၣ်ၡူးဧၢ, မၤစၢၤယၤတဘီ. ဖဲန့ၣ် ကစၢ်ယ့ၣ်ၡူးန့ၣ် ထိၣ်ဘၣ်အီၤတဘျီဃီန့ၣ် အတၢ်ကိၢ်လီၤကဒါက့ၤလံ. တၢ်ပဒိၣ်မးလီၤ. ထံကဒီးတဖုလံ, ပှၤဟးတသ့ဘၣ်နၤဧၢ, ပှၤဟးတသ့ဘၣ်န့ၣ်, အကမၤဒ်လဲၣ်. အဂဲၤလိာ်ကွဲဒီးအသကိးတသ့ဘၣ်, အဂိၢ်မီၣ်တသ့ဘၣ်. ဘၣ်ဆၣ်န့ၣ်နီၤ, ဖဲကစၢ်ယ့ၣ်ၡူးဟဲတုၤန့ၣ်နီၤ, မၤဘျါက့ၤအီၤ, ကစၢ်ယ့ၣ်ၡူးတဲအီၤလၢ ဂဲၤဆၢထၢၣ်ဟးတက့ၢ်န့ၣ်န့ၣ်, အဝဲသ့ၣ်ဂဲၤဆၢထၢၣ်စံၣ်တခွ့တဘီန့ၣ်န့ၣ်, သးဝံၣ်စံးထီၣ်ပတြၢၤကစၢ်ယွၤ, ဟါလ့လူယၤ, စံးပတြၢၤယွၤ, ဟါလ့လူယၤ, အၤမ့ၣ်. ဒံသးကွၢ်, ယၤသ့လံ, ယၤသ့လံ. ဘၣ်ဆၣ်ဒီးလၢခံန့ၣ်, ပှၤလၢအနးအိၣ်တဖၣ်, အဃဲၣ်အိၣ်တဖၣ်, တူၢ်ဖိတဖၣ်န့ၣ်, ဟဲဆူအအိၣ်ဒီးဖီအီၤ, ဒီးဆၢအီၤ, ဒီးတီၤအချၢလၢပျံၤဖးဒိၣ်, ဒီးအသွံၣ်လီၤ, အသွံၣ်လီၤန့ၣ်လီၤ. ပှၤသ့ၣ်တဖၣ်အံၤ မၤကူတလူၢ်တၢ်ဆူၣ်, ဒီးဒုးမၢယ့ၣ်ၡူးသိၣ်ထီၣ်လၢအခိၣ်, ဒီးမၤတုၤလၢယ့ၣ်ၡူးအသွံၣ်လီၤန့ၣ်လီၤ. အဝဲသ့ၣ်တဖၣ် ဒါလီၤယ့ၣ်ၡူးလၢထူၣ်စုညါအလိၤ, ဒီးတီၤတံၢ်အစု, ဒီးအခီၣ်လၢထးလီၤ. အထးတဖၣ်ဒိၣ်နးလဲၣ်. ပှၤတီၤထးလၢအစုဒီးအခီၣ် လၢထူၣ်စုညါအလိၤဝံၤ, ပှၤယူၤထီၣ်အီၤလီၤ. ယ့ၣ်ၡူးန့ၣ် လၢခံဘၣ်သံလၢနၤဒီးယၤပဂီၢ်, ယ့ၣ်ၡူးသံလၢပတၢ်ဒဲးဘးအဂီၢ်လီၤ. ယ့ၣ်ၡူးအဲၣ်ယၤ ယသ့ၣ်ညါ, လံာ်စီဆှံန့ၣ်တဲဘၣ်ယၤ, မ့ၢ်အပှ့ၤယၤလၢအသွံၣ်, ဒီးယကဲအဖိန့ၣ်လံ. ယ့ၣ်ၡူးအဲၣ်ယၤ, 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 လံာ်စီဆှံတဲဘၣ်ယၤ. တၢ်လၢတၢ်ဒဲးဘးန့ၣ် သုသ့ၣ်ညါဧါ? သ့ၣ်ညါ. တၢ်လၢတၢ်ဒဲးဘးန့ၣ်နီၤ, ယကတဲယုာ်နၤနီၤ, တၢ်လၢတၢ်ဒဲးဘးန့ၣ် မ့ၢ်တၢ်အၢလၢပမၤအီၤ, ဒ်သိးပအ့ၣ်လိာ်ပသး, ပတဒိကနၣ်မိၢ်မိၢ်ပၢ်ပၢ်အကလုၢ်ဘၣ်တဖၣ်န့ၣ်န့ၣ်, ပှၤတဲအီၤလၢတၢ်ဒဲးဘးလီၤနီၤ. ဖဲပှၤမၤသံယ့ၣ်ၡူးဝံၤအလီၢ်ခံန့ၣ်, ပှၤအမံၤလၢစီၤယိၤသးအိၣ်ဝဲတဂၤ, အဝဲန့ၣ်မ့ၢ်ပှၤလၢအသးဂ့ၤ, အဝဲဟဲဒီးစိာ်လီၤက့ၤယ့ၣ်ၡူးလၢထူၣ်စုညါအလိၤန့ၣ်, ဒီးအဝဲမၤဘၢယ့ၣ်ၡူးလၢတၢ်ကံးညာ်ဂ့ၤဂ့ၤဖိ, ဒီးလဲၤစိာ်အီၤဆူတၢ်သွၣ်ခိၣ်, ဒီးအတၢ်သွၣ်ခိၣ်န့ၣ် မ့ၢ်ဝဲဒၣ်လၢၢ်ကအိပူၤ, အိၣ်လၢလၢၢ်ကအိတခါပူၤ. သၢသီဝံၤန့ၣ်, ကစၢ်ယွၤမၤမူထီၣ်က့ၤယ့ၣ်ၡူး, ယ့ၣ်ၡူးမူထီၣ်က့ၤလၢတၢ်သံလီၤ. ကစၢ်ယ့ၣ်ၡူးန့ၣ် အမူလၢမုၢ်မဆါတနံၤအံၤလီၤ. အမူဝဲလီၤစိၤလီၤထီလီၤ. အမူလၢတၢ်လီၢ်ကိးပူၤဒဲး, အမူလၢပှၤခဲလၢာ်အသးပူၤ, လၢနသးပူၤ, လၢယသးပူၤ, နမ့ၢ်ကွဲမုာ်အီၤလၢနသးပူၤန့ၣ် အဝဲမူလၢနသးပူၤလီၤ. နအဲၣ်ဒိးလၢအဝဲကအိၣ်လၢနသးပူၤဧါ? ဟါ, နမ့ၢ်အဲၣ်ဒိးလၢအဝဲကအိၣ်လၢနသးပူၤန့ၣ် ကွဲအီၤ, နၢ်ဟူဧါ, ကွဲအီၤ, တဲအီၤ ကစၢ်ယ့ၣ်ၡူးဧၢ, ဟဲအိၣ်မူလၢယသးပူၤနီၤန့ၣ် အဝဲကဟဲလီၤနီၤ. ဖဲနဃ့အီၤ, နဃ့ဘါထုကဖၣ်လၢ ကစၢ်ယ့ၣ်ၡူးဧၢ, ဟဲအိၣ်လၢယသးပူၤလီၤန့ၣ် အဝဲအသးစီဆှံန့ၣ် ကဟဲနုာ်လၢနပူၤလီၤ. သ့ၣ်ညါနီၤ, သ့ၣ်ညါလၢ ကစၢ်ယ့ၣ်ၡူးန့ၣ် အဲၣ်ဒိးအိၣ်လၢနသးပူၤ ထီဘိလီၤနီၤ. ပဝဲဖိသၣ်တဖၣ်အံၤန့ၣ်မ့ၢ် ပနၢ်လိၣ်နီၤ, ပနာ်အီၤညီနီၤ. အဃိန့ၣ် ယ့ၣ်ၡူးအဲၣ်ပှၤ. ဒ်ယ့ၣ်ၡူးတဲသုအသိးန့ၣ် သုတဘၣ်ဒိကနၣ်ယကလုၢ် ဒီးယသ့ၣ်ညါအီၤဒီးအဝဲသ့ၣ်ပူၤခံလီၤ. ယိၤဟၣ်အဆၢဒိၣ် 10 အဆၢဖိ 27.